ကဲ ဟါလၢအဂ့ၤနီၤ, ဒီပုၢ်ဒီဝဲၢ်ဂီၢ်မီၢ်တကိး ကိးဒံကိးဂၤဒဲး, အဝဲယဟဲက့ၤလီၤလၢမဲဆီးလၢယလဲၤဟးအိၣ်သရၣ်ဒဲန့ၣ်ဧါနီၤ, အဝဲစီၤကျိၣ်ဝဲဟဲလီၤကၠိကယၤဖံကါကျဲကၠီး ဘၣ်မနုၤလဲၣ် ကါဟဲထီၣ်ကစၢၢ်ခိၣ်တအိၣ်လၢၤဘၣ်, ဒီးပဟဲက့ၤထီၣ်တုၤဝဲဖံ တၢ်အိၣ်ဘှံးအလီၢ်တဖျၢၣ်လၢပကတိၤအဂ့ၢ်လၢအပူၤကွံာ်တဘျီန့ၣ်နီၤ, ယတသ့ၣ်ညါအီၤလီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့န့ၣ် ဖဲဒီပုၢ်ဝဲၢ်လၢကစၢၢ်ကျါသ့ၣ်တဖၣ်ထံၣ်လီၤဝဲဒၣ်လၢ YouTube အပူၤ ယတဲတၢ်ဂ့ၢ်န့ၣ်ဒီး အဝဲစံးပၠးအါထီၣ်န့ၢ်ယၤတၢ်ဂ့ၢ်လၢကဲထီၣ်သးန့ၣ် တမ့ၢ်တဂၤဘၣ် ခံဂၤနီၤ, မုၣ်ကနီၤခံဂၤလၢာ်လီၤ. ပဆိကမိၣ်လၢတမၤဖုးမၤဟဲက့ၤတုၤဝဲတဂၤ ကကိး ယီၢ်ဒဲယၤအါနၤ ယကဖးဒိၣ်တခီဒီး တၢ်တခံးဝါဒီးခဲအံၤဒုး ယလဲၣ်နီၤ, 4 နၣ်ရံၣ် 4 နၣ်ရံၣ်တခီဒံးလီၤ. ဘၣ်တၢ်နီတမံၤဘၣ်. အဃိသတးန့ၣ်နီၤ, တၢ်လၢယကဟဲတဲအါထီၣ်အဂ့ၢ်အကျိၤန့ၣ် နမုၢ်ကီၢ်နမၤမတၤဒ်လဲၣ် နအဲၣ်ဒိးတဲ ဝဲ ခီမ့ၢ်န့ၣ် တၢ်လၢမုၣ်ကနီၤပှၢ်န့ၣ် အါတက့ၢ်ပှၤလဲၤထီၣ်က့ၤလီၤန့ၣ် ပဘၣ်ပဟ့ၣ်အီၤတၢ်အီၣ်တၢ်အီဘၣ်, ပဆၢဂ့ၤဆၢဝါ အကွၢ်နၤကဂ့ၤအီၤ ဒီးကွၢ်ဝဲကဂ့ၤတၢ် ပဖုပှၢ်နာ်က့ဒၣ် ပတဲအီၤကွၢ်တဂ့ၤလီၤမး, နာ်က့ ပပီၤလၢပုၢ်တဂၤမး, ပဒုးအီၣ်ဒုးအီတၢ် ပလဲၤထီၣ်က့ၤလီၤ သုတမၤတံာ်တာ်ဝဲတဂ့ၤမး, အကၢ်န့ၣ်မးနၤ, မ့ၢ်ယဟ့ၣ်အီၤတဘူၣ်, ဟဲကီကွၢ်နီၣ်လီၤ, မ့ၢ်တၢ် န့ၣ် ကွၢ်နီၣ်မၤသးဖုးအီၤ, အဃိသတးန့ၣ် ယဟ့ၣ်အီၤတဘူၣ်, နဟ့ၣ်အီၤဘူၣ်ဒီး နဟ့ၣ်အီၤန့ၣ်, ယကၠီဘီဒီး ဟဲပာ်န့ၢ်ဝဲတၢ်ဆံၣ်ထံအသးဒ်လဲၣ်နီၤ, တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲသးကအံၤ ဒီပုၢ်ဝဲၢ်သ့ၣ်ဧၢနီၤ, အဝဲဒၣ် မ့ၢ်လီၤ နတဲ နသ့ၣ်ညါလၢ အတၢ်လဲၤခီဖျိနၢ်ပၢၢ်နီၤ, နၢ်ပၢၢ် နၢ်ပၢၢ် ပှၤတဲဘၣ်က့ၤ ကစၢၢ်ဖးဒိၣ်တဖျၢၣ်န့ၣ် တထံၣ်ဘၣ်နီၤ, ဒီပုၢ်ဝဲၢ်လၢ အချၢဃ့န့ၣ် အဝဲ ကစၢၢ်ဖးဒိၣ်တဖျၢၣ်အံၤ အအီၣ်န့ၢ်ပှၤသဝီတဘျုးဖျၢၣ်ညါလီၤ တဲဘၣ်, အဒိၣ်ဒိၣ်မး, အဒိၣ်ဃီန့ၣ် ဖးလဲၢ်ဖးထီ, ပှၤသဝီအိၣ်လၢအခီၣ်ထံးတဘျုးဖျၢၣ်ညါလၢညါန့ၣ် ပှၤမၤမါနီၤ, ပှၤမၤမါသ့ၣ်ခိၣ်ဝါဘိသ့ၣ်တဖၣ်န့ၣ် ဟဲဒီးအပျဲၢ်အဘီၣ်, ဒီး ပှၤထံၣ်ဝဲညီနုၢ်ဖဲတၢ်လီၢ်ဖဲပဆ့ၣ်နီၤဒီးနၤတလိၣ်အံၤန့ၣ်နီၤ, ဆ့ၣ်နီၤဒီးစီၤကျိၣ်တလိၣ်အံၤန့ၣ် ခီဖျိလၢအဝဲက့ၤဝဲတသ့လဲၤဝဲတသ့ဘၣ်. အဃိန့ၣ် ယအဲၣ်ဒိးဟဲတဲပၠးဂုာ်က့ၤ မုၣ်ကနီၤပှၢ်အဂ့ၢ်တစဲးဖိဒီး မ့ၢ်ဘၣ်သးက့ၤဘၣ်သးလဲၤက့ၤကုၢ်ထီၣ်ကဒါက့ၤဧါ, လဲၤကဒါတၢ်လီၢ်န့ၣ် လၢအအဲၣ်ဒိးလဲၤဝဲလဲၤဝဲသ့မး ခဲခဲအံၤန့ၣ် ခီဖျိလၢပှၤတသ့ၣ်ညါအဂ့ၢ်ကျိၤအဃိဘၣ်န့ၣ် အဝဲအတၢ်သးသမံဒီးတအိၣ်ဘၣ်န့ၣ်ဧါ, အဝဲန့ၣ် မ့ၢ်ဒၣ်သ့ၣ်ခိၣ်ဖိမုၣ်တဂၤလီၤ. သ့ၣ်ခိၣ်ဖိမုၣ် တထ့ဖိမုၣ်တဂၤ, မ့ၢ် တထ့ဖိမုၣ်တဂၤလီၤနီၤ, တၢတဂၤနီၤ, တၢတဂၤန့ၣ် မ့ၢ်သ့ၣ်ခိၣ်ဖိမုၣ် ဒီးတၢ်တူၢ်ဘၣ်ခီၣ်ဘၣ်န့ၣ် မ့ၢ်ဝဲဒၣ် ပှၤပိာ်ခွါန့ၣ်အီၣ်လီၤ, အဝဲတူၢ်ဘၣ်ဒိသးဘၣ်ထံးလၢ ပှၤပိာ်ခွါတဂၤခံဂၤအဃိ, ဒီးလၢခံဒီးအဝဲ မၤကတၢၢ်က့ၤတၢ်အိၣ်မူလၢ ကၢၢ်သံလီၤအကီၢ်န့ၣ်လီၤ. ပတတဲနဂ့ၢ်နကျိၤအါအါဘၣ်နီၤ, ဒီးလၢနမ့ၢ်သ့ၣ်ညါသ့ၣ်ခီ လီၤတံၢ်လီၤဆဲးန့ၣ် ပှၤမ့ၢ်သ့ၣ်ညါနဂ့ၢ်ကိးဂၤဒဲးန့ၣ် ပှၤအါဂၤန့ၣ် ကသးကညီၤဝဲမ့ၢ် လၢညါန့ၣ် တၢ်သိၣ်တၢ်သီဘၣ်တဖီၣ်ဃံးဝဲဘၣ်, ကျါကျိကျါပှၤလၢ အစ့အိၣ်ကျိၣ်အိၣ်အမၤမတၤဒ်လဲၣ်ဒ်န့ၣ် ပှၤပ့ၤဝဲန့ၣ် အသ့ၣ်ခိၣ်ဖိမုၣ်ညါ ယဆိကမိၣ်လၢ အသံတၢ်ဂ့ၢ်န့ၣ် အမိၢ်ပၢ် တသ့ၣ်ညါလီၤတံၢ်လီၤဆဲးဝဲဘၣ်န့ၣ်ဧါ, လၢတၢ်န့ၣ်အဃိန့ၣ် အဝဲ တၢ်ဂ့ၢ်န့ၣ် ပတုာ်ဝဲသး, ခီဖျိလၢအဝဲသးဘၣ်ဒိဘၣ်ထံးတုၤဒၣ်လဲာ် အိၣ်ဝဲတမုာ်လၢၤဘၣ်လၢ ဟီၣ်ခိၣ်ချၢဃံလၢဒူလၢခိၣ်အံၤဒီး ဘျးလီၤဝဲအကီၢ် သံဝဲဒၣ်န့ၣ်လီၤ. အမံၤအသၣ်လီၤတံၢ်လီၤဆဲးန့ၣ် ယသံကွၢ်ပှၤညီပှၤတနီၣ်လၢၤဘၣ် အယံာ်လံ, ပှၤတနီၣ်လၢၤဘၣ် သ့ၣ်ခိၣ်ဖိမုၣ် အဝဲ ယိၤမုၣ် အဝဲန့ၣ်ကဲယိၤမုၣ်လီၤ ယိၤမုၣ်မ့ၢ် အခီမ့ၢ် ယဆိကမိၣ်လၢပှၤလၢကညီတဂၤလၢအမၤသံလီၤတၢ်န့ၣ် ကီးလီၤ depression န့ၣ် အခီမ့ၢ် တၢ်ဆီၣ်သနံး တၢ်ဆီၣ်သနံး ယဆိကမိၣ်ယၤလီၤမး တၢ်တူၢ်ဘၣ်မး တူၢ်ဘၣ်တကဲလၢၤဘၣ်အဃိ တူၢ်တကဲလၢၤဘၣ်ဒီး တၢ်ဆီၣ်သနံး မၤကတၢၢ်က့ၤအတၢ်အိၣ်မူန့ၣ်လီၤ. ယဆိကမိၣ်သးလၢ ဒီပုၢ်ဒီဝဲၢ်ကသ့ၣ်ညါဒၣ်ဝဲ တၢ်တဂၤအံၤပှၤတဲပၠးယၤဂ့ၢ်အကျိၤ ကဲ ဒီပုၢ်ဝဲၢ်ခံဂၤတဂၤနီၤ, ဒ့မုၣ်ဖိခံဂၤတဂၤလၢ ပှၤထံၣ်ဝဲစ့ၢ်ကီး တလီၢ်လီၢ်စ့ၢ်ကီး, အတၢ်ကူတၢ်သိးဒုးတနံၤသိးဘၣ် ပှၤခံဂၤ, အဝဲတဂၤန့ၣ် အခိၣ်သၣ်ခံဆူၣ်ဖးထီဒုးဖးထီခံဂၤလၢာ်, ဘၣ်ဆၣ်သနာ်က့သိးဆ့ဝါတဂၤ, အဝဲတဂၤန့ၣ်တသိးဆ့ဝါဘၣ်, တၢ်အဝဲကဲယိၤမုၣ်ဖိမး, မ့မ့ၢ်လၢသိးဆ့ဝါတဂၤန့ၣ် ပှၤထံၣ်ဝဲဆ့ၣ်နီၤဖဲတၢ်တပၣ်အံၤမးမးလီၤ. ဆ့ၣ်နီၤဖဲနကပၤယၤ ကဲဒၣ်တၢ်မ့ၢ်ခံဒုးဘၣ်ခံဆူ အဝဲတၢ်မၤသးန့ၣ် ကဲထီၣ်ဝဲသးလၢ အဘၣ်တၢ်မၤတရီတပါလီၤ. ဒီပုၢ်ဝဲၢ်သ့ၣ်နီၤ လၢပှၤပိာ်ခွါအါဂၤအဃိ တမ့ၢ်တဂၤဘၣ်နီၤ နသ့ၣ်ညါတၢ်လီၤ မ့ၢ်ပှၤယီၤအပူအမံၤအယိၤအဝ့ၢ် ဟဲထီၣ်တူၢ်ငါသး ဟဲထီၣ်ဂုာ်လၢဂုာ်မဲာ် ဃူန့ၢ်ထးသ့ၣ်တဖၣ်န့ၣ် ကိးဝဲ withdraw မးနီၤ အဝဲ ဒံဘူးဂၤ မ့ၢ်ထး အိၣ်တဘျုးကလုာ်ညါနီၤ ဖဲန့ၣ် စၢထး ကစၢဖျၢၣ်အိၣ်ထဲထးလီၤ. အဃိသတးန့ၣ် အဝဲအတၢ်အိၣ်မူန့ၣ် လၢအဘၣ်တူၢ်ဘၣ်ဝဲလၢ ပှၤဖီၣ်န့ၢ်ဆူၣ် အစိၤကဆၢကတီၢ်ဝဲန့ၣ်နီၤ ပှၤလၢ အတခူၣ်ထးဘၣ်ပှၤကညီဖိသ့ၣ်တဖၣ်န့ၣ် အဝဲဒဲးတကိးကၤသၣ် သးသွံသၣ် တၢ်ဒိးတၢ်လၣ် အဝဲဒိၣ်ခိၣ်သၣ် ဒ့ၣ်ဘုဒီး လဲၤထီၣ်ဝံဆါအီၣ်ဝဲလၢပှၤမၤတၢ်ကစၢၢ်တဖျၢၣ်န့ၣ် အဖီခိၣ်ဧါ ကပိာ်ကပၤ ပှၤအိၣ်ဒီဒူၣ် ပှၤအိၣ်လၢကထိညါ ပှၤဟဲထီၣ်အိၣ်လၢညါန့ၣ် ပှၤဟဲတူၢ်ငါန့ၣ် လၢကထိ အဂၤလၢကထိညါနီၤ ပၣ်ဃုာ်ဒီးပှၤသဝီပူၤတနီၤ အဃိသတးန့ၣ် အဝဲလဲၤထီၣ်ဝံဆါတၢ်ခါန့ၣ်နီၤ ဘၣ်သဂၢၢ်ဝဲဒၣ်ဒီး တၢ်မၤဆူၣ်မၤစိး ပဒ့က့မး အဃိန့ၣ် တၢ်တမ့ၢ်ပှၤတဂၤယ့ၢ်ဘၣ်နီၤ ပှၤတွံခူသူၣ်အီၤလၢတၢ်ချၢဒီး ပှၤမၤတရီတပါအီၤဒီး အဝဲအတၢ်အိၣ်မူန့ၣ် ကတၢၢ်ဝဲယဆိသးလၢပှၤကမၤသံအီၤဘၣ်ဆွဲ ပှၤကကဲသံအီၤတနီၤယ့ၢ် အဝဲဒၣ် အဃိသတးဒီး တၢ်လၢနကဲ ပှၤကညီလၢနတခီဖျိဘၣ်ပိာ်ခွါနီတဘျီဘၣ်န့ၣ် မ့မ့ၢ်ပိာ်ခွါတဂၤန့ၣ် ကိညါဒံးနီၤ ဒီပုၢ်ဝဲၢ်သ့ၣ်န့ၣ် အဘၣ်သဂၢၢ်ဝဲအဂၤအါအဃိသတးန့ၣ် အဝဲသးသမူဒီး ဘၣ်ယူၤထီၣ်ကွံာ်ဝဲ မ့မ့ၢ်ကၠိခဲဒဲး ပှၤကဃုဝဲဒၣ်နီၤ ပှၤကဃုဒံးလၢညါန့ၣ် ပှၤမၤလီၤဘၢတၢ် အဃိသတးန့ၣ် ယတတဲမံၤတဲသၣ်လၢၤဘၣ် မတၤတဂၤအလံၤအလိၤလဲၣ် ယတတဲလၢၤဘၣ် ယမ့ၢ်တဲန့ၣ်ခဲကီးအတဂ့ၤဘၣ်နီၤ အဘၣ်ဒိဘၣ်ထံးက့ၤစ့ၢ်ကီးပှၤလၢခံတစိၤဘၣ် တၢ်ဆိကမိၣ် အဃိသတးဒီပုၢ်ဝဲၢ်သ့ၣ်နီၤ ဟဲက့ၤမၤအါထီၣ်က့ၤ part two လၢ မဲၢ်နံၤခံအတၢ်အိၣ်ဘှံးအလီၢ်တဖျၢၣ်လၢ ယဃုသ့ၣ်ညါက့ၤန့ၣ် မ့မ့ၢ်လၢမၤသံလိာ်သးပိာ်ခွါ ပှၤကွၢ်လိာ်သးတမုာ်ဘၣ် တမျၢ်ထး မၤသံလိာ်သးတမျၢ်လၢ်န့ၣ် ဒီဒူၣ်ဒီထၢ အဝဲန့ၣ် ယတတဲဂ့ၢ်ဘၣ် ဘၣ်မတၤဒ်လဲၣ် န့ၣ်ဒိၣ်န့ၣ် အကဲနီၢ်ပိာ်ခွါ အါတက့ၢ်လၢနီၢ်ပိာ်ခွါအဃိ ပှၤခူၣ်လီၤဝဲ ပလဲၤထီၣ်ဝံဆါအီၣ်တၢ်ဒီးပမိၢ်လၢညါန့ၣ် အိၣ်ပှၤပူၤညါအိၣ်ညါတဆူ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  ဟီၣ်ခိၣ်ဝံၤဂီၤ မ့မ့ၢ် ပတဲတလၢာ်လီၤ မ့မ့ၢ် ပဒ့မုၣ်ခံဂၤအံၤ အတၢ်တူၢ်ဘၣ်န့ၣ် ယတသ့ၣ်ညါလီၤတံၢ်ဘၣ် ခဲခဲအံၤန့ၣ် ယသ့ၣ်ညါအီၤလီၤတံၢ်လီၤဆဲးဒီး ယဟဲစံးပၠးက့ၤဒီပုၢ်ဒီဝဲၢ်နီၤ အဝဲအဝံကလၤမ့ၢ်အိၣ်ဒံးဖဲဒီး ကသ့ၣ်ညါလၢ ဒီပုၢ်ဝဲၢ်သ့ၣ်တဖၣ်သ့ၣ်ညါထွဲနတၢ်တူၢ်ဘၣ်လံနီၤ အဃိသတးဒီး နမ့ၢ်အဲၣ်ဒိးက့ၤန့ၣ် ဒီပုၢ်ဝဲၢ်ဒ့မုၣ်ဧၢ ဆ့ဝါမုၣ်ဧၢနီၤ နအဲၣ်ဒိးက့ၤန့ၣ် က့ၤအီၤကၢ်ဃီ နမ့ၢ်အဲၣ်ဒိးက့ၤကုၢ်ထီၣ်ဒီးက့ၤကုၢ်ထီၣ်ကၢ်ဃီ တဘၣ်အိၣ်ဖဲတၢ်လီၢ်ဖဲတဂ့ၤနီၤ နတအီၣ်ဘၣ်တအီဘၣ်ဘၣ် တၢ်ဝံတၢ်ကလၤနာ်က့ဒီး အဲၣ်ဒိးအီၣ်ဆၣ်က့ၤ ဆၣ်က့ၤ အဃိသတးန့ၣ် ပတဲညီလၢတၢ်တဲလၢာ်နီၤ တဲကတၢၢ် တၢ်ဂၢၢ်ထီၣ်လံ အဝဲဒၣ်မုၢ်ခံလီၤ Okay နီၤ အဝဲန့ၣ်မ့ၢ်တၢ်စံးပၠးအါထီၣ်က့ၤ တၢ်ဂ့ၢ်တၢ်ကျိၤလၢအကဲထီၣ်သးဒီး ပှၤပိာ်မုၣ်ခံဂၤနီၤ လၢပှၤမၤမၤကၠိပူၤကွံာ်အနံၣ် 30 ဘျဲၣ်ဘျဲၣ် 40 ဃၣ်ဃၣ်လံနီၤ 40 လၢကဘျဲၣ်ဒံးဘၣ် အတိၢ်နီၣ်တန့ၢ်လၢပှၤထံၣ်ဒံးဘၣ် အဃိသတးန့ၣ် စံးဘျုးဘၣ်ကမီၣ်တကိးဒိၣ်မးနီၤ လၢယအဲၣ်ဒိးဟဲဒုးနၢ်ပၢၢ်လီၤတံၢ်က့ၤတၢ်ဂ့ၢ်တခါအံၤတစဲးဖိနီၤ စံးဘျုးဒီပုၢ်ဝဲၢ်ကိးဂၤဒဲးလၢ ဟ့ၣ်ဂံၢ်ဟ့ၣ်ဘါပှၤလၢတၢ်ကွၢ်ပ YouTube channel ဒီး တၢ်တခါအံၤတမ့ၢ်လၢယကးကီဘၣ်နီၤ ယဃုသ့ၣ်ညါတၢ်ဂ့ၢ်လီၤတံၢ်လီၤဆဲးဒီး ယဟဲတဲအါထီၣ်က့ၤတစဲးဖိလီၤ လၢတဲအီၤယအိၣ်ယံာ်ယံာ်အိၣ်တဘူၣ်ဘၣ်ခဲလၢာ်လီၤ အဃိသတးန့ၣ် ကတၢၢ်န့ၣ် ယကတဲမးလၢ ယၤဒီးစီၤကျိၣ်ခံဂၤအံၤ ပကတဲမးဒီပုၢ်ဝဲၢ်လၢပှဲၤဒီးတၢ်ယူးယီၣ်ပာ်ကဲအါဒိၣ်မးန့ၣ်လီၤ. တၢ်ဘျုး.